အံၤန့ၣ် လၢတၢ်ဟံးန့ၢ်သကိးသးအဂံၢ်အဘါအဂီၢ် လၢတနံၤအံၤ ပမိၢ်သရၣ်မုၣ်လၢကဟ့ၣ်တၢ်ကစီၣ် အဝဲဃုထၢပာ်တ့ၢ်လံဝဲ လံာ်စီဆှံတတီၤ လၢအဖျါဝဲဒၣ်ဖဲ လံာ်ခံစီၤပၤအဆၢဒိၣ် 7 အဆၢဖိ 1 တုၤလၢ 8, လံာ်ခံစီၤပၤအဆၢဒိၣ် 7 အဆၢဖိ 1 တုၤလၢ 8. ဒီးစီၤအလံၤၡါစံးဝဲဒၣ်, ဒိကနၣ်ယွၤအကလုၢ်တက့ၢ်. ယွၤစံးဝဲဒ်အံၤ, ခဲဂီၤဆၢအလီၢ်အံၤဃၣ်ဃၣ် ကိးကမူၣ်တစ့အါ, ကအိၣ်လၢစ့တၡက့လး, ဒီးဘုမံယီၤခံစ့အါ, လၢစ့တၡက့လး လၢၡၤမရံအပဲတြီပူၤလီၤ. ဒီးပှၤသၢဖုအခိၣ်လၢစီၤပၤတန့ၢ်အသးလၢအစု တဂၤကစံးဆၢယွၤအပှၤကညီ, ဒီးစံးဝဲဒၣ်, ကွၢ်ကွၢ်, ယွၤမ့ၢ်မၤတၢ်ထူၣ်ဖျိလၢမူခိၣ်ဒီး, တၢ်အံၤကမၤအသးစ့ၢ်ကီးဧါ. ဒီးစံးဝဲဒၣ်, ကွၢ်ကွၢ်, နကထံၣ်ဘၣ်လၢနမဲာ်, ဘၣ်ဆၣ်ဒီးနတအီၣ်ဘၣ်လၢအီဘၣ်. ဒီးပှၤဘၣ်တၢ်ဆါအၢလွံၢ်ဂၤ အိၣ်ဝဲလၢတၢ်လဲၤနုာ်လၢပဲတြီအပူၤန့ၣ်, ဒီးစံးဝဲဒၣ်တဂၤဒီးတဂၤ, ပဆ့ၣ်နီၤဖဲအံၤတုၤပသံန့ၣ် မ့ၢ်အဘၣ်မနုၤလဲၣ်. ပမ့ၢ်စံး, ပကလဲၤလၢဝ့ၢ်ပူၤဒီး, တၢ်သၣ်ဝံၤလီၤဒိအိၣ်ဝဲလၢဝ့ၢ်ပူၤဒီး, ပကသံဖဲန့ၣ်လီၤ. ဒီးပမ့ၢ်ဆ့ၣ်နီၤဖဲအံၤဒီး ပကသံစ့ၢ်ကီးလီၤ. ဒီးခဲကနံၣ်အံၤ ဟဲဃီၤလဲၤသကိးဆူ ပှၤစူၤရံဖိအသုးမုၢ်ဂီၢ်မုၢ်အကျါတက့ၢ်. မ့ၢ်ဒုးမူဒံးပှၤဒီး ပကမူဒံးလီၤ. ဒီးမ့ၢ်မၤသံပှၤဒီး ပကသံလီၤ. ဒီးလၢမုၢ်ဟါန့ၣ်ဂဲၤဆၢထၢၣ် ဒ်သိးအကလဲၤတၢ်ဆူပှၤစူၤရံဖိအသုးဒဲအလီၢ်, ဒီးလဲၤတုၤလၢပှၤစူၤရံဖိအသုးဒဲအလီၢ်အကတၢၢ်န့ၣ်, ဒီးကွၢ်ကွၢ်, ပှၤတအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, ယွၤဒုးနၢ်ဟူတ့ၢ်ပှၤစူၤရံဖိအသုးမုၢ် လၢလ့ၣ်ကဟၣ်အသိး, ဒီးကသ့ၣ်အသိး, တၢ်သုးမုၢ်ဂီၢ်မုၢ်အသိး, ဒီးစံးဝဲဒၣ်တဂၤဒီးတဂၤ, ကွၢ်ကွၢ်, အံၣ်စရ့လးအစီၤပၤငါထီဒါပှၤလၢ စ့လၢပှၤဃ့သးဖိအစီၤပၤတဖၣ်, ဒီးပှၤအံၣ်စရ့လးဖိအစီၤပၤတဖၣ်, ဒ်သိးအကဟဲလီၤဘၣ်ပှၤလီၤ. ဒီးလၢမုၢ်ဟါန့ၣ်ဂဲၤဆၢထၢၣ်, ဒီးဃ့ၢ်ကွံာ်, ဒီးပာ်လီၤတဲာ်အဒဲ, ဒီးအကသ့ၣ်, ဒီးအကသ့ၣ်ယီၤ, တၢ်သုးဒဲအလီၢ်ဒ်အအိၣ်ညီနုၢ်အသိးန့ၣ်, ဒီးဃ့ၢ်ကွံာ်ဝဲလၢအသးသမူအဂီၢ်လီၤ. တနံၤအံၤန့ၣ် ပှၤလၢကလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပမိၢ်သရၣ်မုၣ်ခ့ၣ်မူရၤန့ၣ်လီၤ. အခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. နံၤလၢအဂ့ၤကိးဂၤဒဲး, စံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဟ့ၣ်ကဒီးယၤတၢ်ခွဲးတၢ်ယာ် လၢယကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါ လၢဆၢကတီၢ်နၣ်ရံၣ်အံၤန့ၣ်လီၤ. ဒီးဒ်န့ၣ်အသိးန့ၣ်, ဒ်မုၢ်တနံၤညါအံၤန့ၣ် မ့ၢ်ဝဲဒၣ် ပှၤလိၤတဂ့ၤအိၣ်ဘှံးနံၤအသိးန့ၣ် ဆၢဂ့ၤဆၢဝါဘၣ် ပှၤလၢအဒိးန့ၢ်ဘၣ်တၢ်လိၤတဂ့ၤ တၢ်ဆါအၢသ့ၣ်တဖၣ်ကိးဂၤဒဲး, ကကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ်, ကဒိးန့ၢ်ဘၣ်တၢ်ဆီၣ်ထွဲမၤစၢၤသ့ၣ်တဖၣ်, ဒီးအဝဲသ့ၣ်ကအိၣ်မူဘၣ် ဒ်ပှၤကူပှၤကညီတဂၤအသိးလၢလၢပှဲၤပှဲၤန့ၣ်လီၤ. ဒီးသးအိၣ်ကတိၤဒိၣ်စ့ၢ်ကီး ပှၤလၢအဆီၣ်ထွဲမၤစၢၤ ကူစါယါဘျါ ပှၤလိၤတဂ့ၤသ့ၣ်တဖၣ်, ဒ်အမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ပှၤမၤတၢ်သးခုကစီၣ်သ့ၣ်တဖၣ်, ပှၤမၤဂ့ၤမၤစၢၤတၢ်သ့ၣ်တဖၣ်, လၢကအိၣ်ဆူၣ်အိၣ်ချ့, ဒီးတၢ်ဖံးတၢ်မၤသ့ၣ်တဖၣ် ကလဲၤသးလၢအဂ့ၤအဂီၢ်, ဒီးပှၤလၢအဟ့ၣ်လီၤသးလၢတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ် ကပူၤဖျဲးဒီးတၢ်ဆူးတၢ်ဆါသ့ၣ်တဖၣ်အတၢ်ဘၣ်ကူဘၣ်ဂာ်ကသ့အဂီၢ်န့ၣ် မ့ၢ်တၢ်ဆၢဂ့ၤဆၢဝါဘါထုကဖၣ်န့ၣ်လီၤ. ဒီးဒ်န့ၣ်အသိးန့ၣ် စံးဘျုးဘၣ်စ့ၢ်ကီး ပှၤဂီၢ်မုၢ်သ့ၣ်တဖၣ် ယွၤအပှၤဂီၢ်မုၢ်လၢဟဲဘူၣ်သကိးဘါသကိးတၢ်ဒီး မိၢ်ကၠိစီဆှံတဖျၢၣ်အံၤ, မ်ယွၤအတၢ်ဆိၣ်ဂ့ၤဆိၣ်ဝါထူထူတီၤတီၤ ကလီၤဘၣ်လၢသုလိၤန့ၣ်တက့ၢ်. ပကွၢ်က့ၤ တၢ်လိၤတဂ့ၤ အိၣ်ဘှံးနံၤ Leprosy Sunday တၢ်မၤအီၤအိၣ်ဒီးတၢ်ပညိၣ်ကွၢ်စိသ့ၣ်တဖၣ်န့ၣ်လီၤ. တၢ်မၤမုၢ်နံၤတနံၤအံၤန့ၣ် မ့ၢ်ဒ်သိး ပှၤဂီၢ်မုၢ်သ့ၣ်တဖၣ် ကသ့ၣ်ညါပာ်သူၣ်ပာ်သးအါထီၣ်လၢတၢ်ဆါအၢအံၤအဂ့ၢ်န့ၣ်လီၤ. ဒ်န့ၣ်အသိးန့ၣ် မ့ၢ်ဒ်သိးကဒုးသ့ၣ်ညါပှၤဂီၢ်မုၢ်သ့ၣ်တဖၣ်, ဒီးပှၤလၢအဘၣ်တၢ်ဆါသ့ၣ်တဖၣ်, တၢ်ဆါအၢသ့ၣ်တဖၣ်အံၤန့ၣ်, မုၢ်မဆါတနံၤညါအံၤန့ၣ် တၢ်ဆါဝဲအံၤန့ၣ် ပှၤကူစါယါဘျါအီၤန့ၢ်လံအဂီၢ်န့ၣ်, အဝဲသ့ၣ်အဲၣ်ဒိးဒုးသ့ၣ်ညါပှၤဂီၢ်မုၢ်န့ၣ်လီၤ. ဒီးမ့ၢ်စ့ၢ်ကီး တၢ်ကတြီဆၢ, တၢ်ကွၢ်အံၣ်ကွၢ်ဆံး, ကွၢ်တလီၤ, ပှၤလၢအဘၣ်ကွၢ်ဆၢၣ်မဲာ် တၢ်ဆါအၢသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးန့ၣ် မ့ၢ်စ့ၢ်ကီးတၢ်ဒုးသ့ၣ်ညါ တၢ်ဆါအၢတခါအံၤန့ၣ် အဝဲဘၣ်ကူဘၣ်ဂာ်ပှၤမး ခီဖျိလၢ bacteria တမျိုး, ဒီးယဖးဘၣ်စ့ၢ်ကီးလၢအဝဲအံၤန့ၣ် ဘၣ်ကူဘၣ်ဂာ်သ့စ့ၢ်ကီးလၢကလံၤကျါစ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် အဝဲသ့ၣ်အဲၣ်ဒိးဒုးသ့ၣ်ညါဝဲဒၣ်လၢ ပှၤတဂၤဂၤ မ့ၢ်တသးမံလီၤအသး, မ့ၢ်ဆိကမိၣ်လီၤအသး, မ့ၢ်သးဒ့ဒီအသး လၢမ့ၢ်တူၢ်ဘၣ်တၢ်ဆါတခါခါအံၤအဃိန့ၣ်, မ်ကမၤကွၢ်အသး, ဒီးကကူစါအသး, မ့ၢ်ထံၣ်ဘၣ်တၢ်ဆါန့ၣ်ဒီးကကူစါအသး ဘၣ်ချုးဆၢချုးကတီၢ်အဂီၢ်န့ၣ်လီၤ. ဒီးတၢ်မုၢ်လၢ်ကွၢ်စိအဒိၣ်ကတၢၢ်တမံၤခီန့ၣ် မ့ၢ်ဝဲဒၣ်လၢ အဝဲသ့ၣ်မုၢ်လၢ်ဝဲဒၣ်လၢ ဟီၣ်ခိၣ်တဘ့ၣ်လၢပအိၣ်မူအံၤန့ၣ် ကပူၤဖျဲးဒီး တၢ်လိၤတဂ့ၤတၢ်ဆူးတၢ်ဆါအံၤန့ၣ်လီၤ. Leprosy free world အဂီၢ် အဝဲသ့ၣ်တဖၣ် မုၢ်လၢ်တိာ်ပာ်ဝဲဒၣ်န့ၣ်လီၤ. ဒီးဒ်ပသ့ၣ်ညါအသိးလီၤ, တၢ်ဆါတခါအံၤန့ၣ် မ့ၢ်ဘၣ်ပှၤမးန့ၣ် အဝဲမၤဘၣ်ဒိဘၣ်ထံး ပှၤအဖံးအညၣ်သ့ၣ်တဖၣ်, ဒီးပှၤအထူၣ်ပျၢ်သ့ၣ်တဖၣ်, အဃိန့ၣ်ဒီး တၢ်ဆါအံၤန့ၣ် မ့ၢ်ဘၣ်တၢ်လီၢ်တၢ်ကျဲန့ၣ် ပကထံၣ်ဘၣ်လၢပှၤအ sense စ့ၢ် တၢ်နစိာ်လီၤနသးလၢတဆါဘၣ်. တၢ်ဒ်န့ၣ် ဆါမျိုးသ့ၣ်တဖၣ် အိၣ်ထီၣ်ဝဲ ဘၣ်ဒိဘၣ်ထံးလၢပှၤအမဲာ်ချံ ဒီးပှၤအမဲာ်တထံၣ်က့ၤတၢ်လၢသ့ၣ်တဖၣ်အိၣ်ဝဲဒၣ်, ဒီးဒ်န့ၣ်အသိးန့ၣ် ဘၣ်ဒိဘၣ်ထံး မၤဘၣ်ဒိဘၣ်ထံးစ့ၢ်ကီး တၢ်သါထီၣ်သါလီၤ respiratory system သ့ၣ်တဖၣ်န့ၣ်လီၤ. ဒီးအဃိန့ၣ်ဒီး အဝဲအံၤန့ၣ် တၢ်ဆါတခါအံၤန့ၣ် ဒီးမၤကဲထီၣ်တၢ်ပူၤလီၢ်ပူၤကျဲသ့ၣ်တဖၣ်ဒီး မၤတဲာ်ကွံာ် တတူာ်ကွံာ် ပှၤအစုမုၢ်ခီၣ်မုၢ် ပှၤအဖံး ပတဲလဲၣ် ပှၤအနီၢ်ကစၢ်သ့ၣ်တဖၣ်သ့ဝဲဒၣ်န့ၣ်လီၤ. ဒီးပကွၢ်ကဒါက့ၤန့ၣ် လၢပထံပကီၢ်အံၤန့ၣ် ဘၣ်ဃးဒီးတၢ်တိစၢၤမၤစၢၤ ပှၤလိၤတဂ့ၤ ပှၤဘၣ်တၢ်ဆါအၢ တၢ်ဖံးတၢ်မၤသ့ၣ်တဖၣ်အံၤန့ၣ် အဝဲအံၤန့ၣ် ဘၣ်တၢ်စးထီၣ်မၤအီၤလၢ Leprosy Mission Founder လၢအမံၤမ့ၢ်ဝဲဒၣ် Wellesley Bailey အဝဲဒၣ်ဟဲတုၤဝဲဒၣ်လၢကီၢ်ပယီၤ ဖဲ 1894 နံၣ်, ဒီးအဝဲဒၣ်စးထီၣ်ဝဲဒၣ် တၢ်တိစၢၤမၤစၢၤ ပှၤဘၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ဒီးတဆီဘၣ်တဆီန့ၣ် ပထံၣ်ဘၣ်လၢ တၢ်ဖံးတၢ်မၤသ့ၣ်တဖၣ် လဲၤတရံးသး တုၤမုၢ်မဆါတနံၤညါအံၤ, ဒီးပသးခု ဒီးထံၣ်ဘၣ် ဒီးကတိၤဒိၣ်ဘၣ်စ့ၢ်ကီး လၢပပှၤကလုာ်ကသံၣ်သရၣ်သ့ၣ်တဖၣ် သရၣ်မုၣ်သ့ၣ်တဖၣ် ဒီးပှၤမၤတၢ်သးခုကစီၣ်သ့ၣ်တဖၣ်အကျါန့ၣ် ပှၤလၢအဟ့ၣ်လီၤအသးလၢတၢ်ဖံးတၢ်မၤသ့ၣ်တဖၣ်အပူၤန့ၣ် အိၣ်ဝဲဒၣ်အါဂၤ, ဒီးတနီၤနီၤန့ၣ် ဟ့ၣ်လီၤအသးတုၤဒၣ်လဲာ် တၢ်ဆူးတၢ်ဆါ ဘၣ်ကူဘၣ်ဂာ်အဝဲသ့ၣ်တဖၣ်န့ၣ်လီၤ. ဒီးမုၢ်မဆါတနံၤညါအံၤန့ၣ် တၢ်ပာ်ဖျါ လၢဟီၣ်ခိၣ်ဒီဘ့ၣ်ပာ်ဖျါဝဲဒၣ်လၢတၢ်ဆူးတၢ်ဆါတခါအံၤန့ၣ် ဘၣ်ကူဘၣ်ဂာ်ပှၤမ့ၢ်အိၣ်ဝဲဒၣ် တနံၤန့ၣ် အိၣ်ဝဲဒၣ်ပှၤအဂၤခံကလီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ကဒါက့ၤန့ၣ် 2 မံးနံး 2 မံးနံးန့ၣ် 2 မံးနံးန့ၣ် ပှၤတဂၤဘၣ်တဂၤန့ၣ် ဘၣ်တၢ်တဲအီၤလၢ နၤဝဲအံၤ နဘၣ်တၢ်ဆါအၢန့ၣ်လီၤ. ဒီးလၢပှၤခံကလီၢ်အကျါန့ၣ် ပှၤ 10 မျးကယၤန့ၣ် မ့ၢ်ဝဲဒၣ် ပှၤဖိဒံဖိသၣ်သ့ၣ်တဖၣ် လၢအဝဲသ့ၣ်ဒိးန့ၢ်ဘၣ်တၢ်ဆါဝဲအံၤန့ၣ်လီၤ. ဒီးတၢ်လိၤတဂ့ၤတၢ်ဆါအံၤန့ၣ် ပှၤလၢအဒိးန့ၢ်ဘၣ်အီၤသ့ၣ်တဖၣ်, ပှၤလၢအလိၤတဂ့ၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ် တၢ်ကွၢ်တလီၤ, ဘၣ်ကွၢ်ဆၢၣ်မဲာ် တၢ်ကွၢ်ထံၣ်အံၣ်ထံၣ်ဆံးအီၤ, ဒီးဘၣ်ကွၢ်ဆၢၣ်မဲာ် တၢ်သးဘၣ်အၢအီၤ, တၢ်ပျံၤအီၤ, ပှၤတအဲၣ်ဒိးရ့လိာ်မုာ်လိာ်သးဒီးအီၤဘၣ်. ဒ်န့ၣ်အသိးန့ၣ် ပှၤဘၣ်ယိၣ်လၢ ပှၤမ့ၢ်လဲၤရ့လိာ်မုာ်လိာ်သးဒီးပှၤသ့ၣ်တဖၣ်န့ၣ်ဒီး ပှၤကဘၣ်တၢ်ဆိကမိၣ်ဆံးအီၤဒၣ်လဲာ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤဒၣ်လဲာ်န့ၣ် စးထီၣ်လၢစီၤမိၤၡ့အစိၤလံၤလံၤန့ၣ် ပှၤဘၣ်တၢ်ဆါအၢသ့ၣ်တဖၣ်န့ၣ် ပှၤဖဲးက့ၤအီၤ, ပှၤတရ့လိာ်မုာ်လိာ်သးဒီးအီၤဘၣ်, ပှၤတကနၣ်ဃုာ်အဝဲသ့ၣ်တဖၣ်ဘၣ်, ပှၤပာ်လီၤဆီအဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤလၢပဘါအီၤ မ့ၢ်ကစၢ်လၢအဲၣ်ပှၤကိးဂၤဒ်သိးသိး, ဒီးလၢကစၢ်ယွၤအကလုၢ်ကထါသ့ၣ်တဖၣ်အပူၤန့ၣ် ပမၤလိန့ၢ်ဘၣ် ပှၤလၢပှၤဆီၣ်အံၣ်ဆီၣ်ဆံးအီၤ, ဆီၣ်ဘံၣ်ဆီၣ်ဘၢအီၤ, ပှၤသးဘၣ်အၢအီၤ, ပှၤအလိၤတဂ့ၤသ့ၣ်တဖၣ်အံၤန့ၣ် ကစၢ်ယွၤသိၣ်လိပှၤတၢ်ဂ့ၢ်အါမံၤန့ၣ်လီၤ. ခီဖျိလၢပှၤလိၤတဂ့ၤသ့ၣ်တဖၣ်အဃိန့ၣ်ဒီး ပမၤလိဘၣ်တၢ်နာ်ကစၢ်ယွၤဂၢၢ်ဂၢၢ်ကျၢၤကျၢၤအဂ့ၢ်, ပမၤလိဘၣ် ပကဘၣ်နာ်ကစၢ်ယွၤအတၢ်အၢၣ်လီၤအီလီၤအဂ့ၢ်, ပမၤလိဘၣ် ကစၢ်ယွၤမ့ၢ်ကစၢ်ယွၤလၢသ့တၢ်လၢာ်, ကစၢ်ယွၤမ့ၢ်ကစၢ်လၢအဲၣ်ပှၤဂံၢ်စၢ်ဘါစၢ်သ့ၣ်တဖၣ်, ဒီးပမၤလိဘၣ်တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်, တၢ်တိစၢၤမၤစၢၤပှၤဂၤ တၢ်ဆိကမိၣ်တၢ်လၢပှၤဂၤအဂ့ၢ်အဂီၢ်, ဒီးတကးဒံးဘၣ် လၢဖဲမုၢ်ကၢၢ်ပဖးအီၤလၢတၢ်ဖးခီဆၢလံာ်စီဆှံအပူၤန့ၣ် ပနာ်ပဖးသကိးဘၣ် ခီဖျိလၢပှၤအဂၤ 10, ပှၤအလိၤတဂ့ၤအဂၤ 10 အဃိန့ၣ် ကစၢ်ယ့ၣ်ၡူးခရံာ် သိၣ်လိပဝဲသ့ၣ်တဖၣ်လၢ ပကဘၣ်အိၣ်ဒီးသးလၢအစံးထီၣ်ပတြၢၤတၢ်န့ၣ်လီၤ. ဒီးလၢလံာ်စီဆှံအပူၤန့ၣ် ပကထံၣ်ဘၣ်လၢ ဘၣ်ဃးဒီးပှၤအလိၤတဂ့ၤသ့ၣ်တဖၣ် တၢ်ပာ်ဖျါအီၤ စးထီၣ်လၢနီၢ်မ့ရံယၤ, စီၤနဟါမၣ်, ဒီးပှၤအလိၤတဂ့ၤလွံၢ်ဂၤ ဒ်ဖဲမုၢ်ကၢၢ်ပပှၤပၢၢ်လီၢ်ဆ့ၣ်နီၤဖးဖျါဝဲ, ပှၤအလိၤတဂ့ၤအဂၤ 10 အိၣ်ဒ်န့ၣ်သ့ၣ်တဖၣ်အကျါန့ၣ် တနံၤညါအံၤန့ၣ် ပကမၤလိတၢ် ခီဖျိလၢ ပှၤအလိၤတဂ့ၤလွံၢ်ဂၤ လၢဘၣ်တၢ်ပာ်ဖျါအီၤလၢ လံာ်ခံစီၤပၤအဆၢဒိၣ် 7 အပူၤန့ၣ်လီၤ. ခီဖျိလၢပှၤအလိၤတဂ့ၤလွံၢ်ဂၤအံၤ ခီဖျိလၢတၢ်မၤအသးသ့ၣ်တဖၣ်အဃိန့ၣ်ဒီး မုၢ်တနံၤညါအံၤန့ၣ် ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် နာ်ယွၤလၢအမၤတီအတၢ်အၢၣ်လီၤအီလီၤန့ၣ်တက့ၢ်. နာ်ယွၤလၢအမၤတီအတၢ်အၢၣ်လီၤအီလီၤန့ၣ်တက့ၢ်. ဒီးပကွၢ်က့ၤလၢလံာ်စီဆှံအပူၤန့ၣ် ကစၢ်ယွၤအၢၣ်လီၤအီလီၤတၢ် အိၣ်ဝဲဒၣ် 7000 ဘျဲၣ်, ဒီးတၢ်အၢၣ်လီၤအီလီၤသ့ၣ်တဖၣ်န့ၣ် ကစၢ်ယွၤမၤလၢပှဲၤဝဲတဆီဘၣ်တဆီန့ၣ်လီၤ. ကစၢ်ယွၤတအၢၣ်လီၤအီလီၤကလီတၢ်နီတဘျီဘၣ်. ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ်လၢပှဲၤဝဲလီၤ. အဃိန့ၣ်ဒီးလၢမုၢ်ဂီၤနၣ်ရံၣ်အံၤ လၢဘၣ်ဃးဒီး ပကဘၣ်နာ်ကစၢ်ယွၤ လၢအမၤတီအတၢ်အၢၣ်လီၤအီလီၤဝဲအံၤန့ၣ် တၢ်ဂ့ၢ်အခိ အဆၢ တၢ်ဂ့ၢ်အခီၣ်ထံးတခါ လၢပကမၤလိသကိးန့ၣ် မ့ၢ်ဝဲဒၣ် ယွၤအၢၣ်လီၤအီလီၤဝဲလၢကမၤစၢၤအဖိအလံၤတဖၣ် လၢတၢ်ကီတၢ်ခဲအကတီၢ်လီၤ. ယွၤအၢၣ်လီၤအဖိအလံၤသ့ၣ်တဖၣ် လၢကမၤစၢၤဝဲလၢတၢ်ကီတၢ်ခဲအကတီၢ်န့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပမ့ၢ်ဘၣ်ကွၢ်တၢ် ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲန့ၣ် ပမုၢ်လၢ် ဆိကတၢၢ်ကစၢ်ယွၤကမၤစၢၤပှၤ, ပမုၢ်လၢ်ဝဲဒၣ်လၢ ပဒူၣ်ဖိထၢဖိသ့ၣ်တဖၣ်, ပတံၤဆွေမျိုးသ့ၣ်တဖၣ်, တံၤသကိးလၢပနာ်န့ၢ်အီၤ, ပဆိကမိၣ်ဒိၣ်အီၤသ့ၣ်တဖၣ်, ပမုၢ်လၢ်တၢ်လၢအဝဲသ့ၣ်တဖၣ် ကတိစၢၤမၤစၢၤပှၤန့ၣ်လီၤ. ဖဲမုၢ်ကၢၢ် ပှၤပၢၤလီၢ်ဆ့ၣ်နီၤအဝဲဒၣ် ဖးဖျါဝဲဒၣ်လံာ်စီဆှံန့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်, ပှၤအံၣ်စရ့လးအစီၤပၤ, ဒီးအသုးမုၢ်သုးဘိသ့ၣ်တဖၣ်, ဖဲအဝဲသ့ၣ်လဲၤတုၤလၢကီၢ်ၡၤမရံန့ၣ် ဘၣ်တၢ်ဂီၤဃာ်အီၤဒီးအဒုၣ်အဒါ, စူၤရံအစီၤပၤ, ဒီးအသုးမုၢ်သုးဘိသ့ၣ်တဖၣ်လီၤ. တၢ်ဂီၤဃာ်အီၤအဃိန့ၣ်ဒီး အဝဲသ့ၣ်တဖၣ် ဟးထီၣ်တသ့ဘၣ်, လဲၤတပၢၢ်က့ၤတပၢၢ်လၢၤဘၣ်. အသီယံာ်ထီၣ်ဒီးတၢ်အီၣ်တၢ်အီကၤဝဲ, တၢ်အီတၢ်အီသ့ၣ်တဖၣ်န့ၣ် အပှ့ၤဒိၣ်ဝဲ, ဒီး တုၤဒၣ်လဲာ်န့ၣ် လံာ်စီဆှံပာ်ဖျါဝဲဒၣ်လၢ ကသ့ၣ်အခိၣ်တဖျၢၣ်န့ၣ် ပှၤဘၣ်ဟ့ၣ်ဝဲဒၣ်စ့ညၣ်အဘ့ၣ် 80, ပှ့ၤဒိၣ်ဒိၣ်မးလီၤ. ဒီးဒ်န့ၣ်အသိးန့ၣ် တၢ်အီၣ်တၢ်အီကၤတုၤဒၣ်လဲာ်ထဲလဲၣ်န့ၣ် ပိာ်မုၣ်တနီၤန့ၣ် ချီအီၣ်ကွံာ်အဖိလီၤ. ဘၣ်ချီအီၣ်အဖိ အလဲၣ်ကး နလဲၣ်အီၣ်ယဖိ ဝံၤဒီးန့ၣ် လၢခံတကျဲန့ၣ် အီၣ်ပကအီၣ်နဖိ, အဝဲသ့ၣ်တၢ်အီၣ်တၢ်အီဆါဝဲဒၣ်ထဲန့ၣ်ညါလီၤ. အဃိန့ၣ်ဒီး ဖဲန့ၣ်အဆၢကတီၢ်န့ၣ် ပှၤအံၣ်စရ့လးအစီၤပၤန့ၣ် အဝဲ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် အဝဲဒၣ်ပာ်ဒ့ၣ်ပာ်ကမၣ်လၢကစၢ်ယွၤအလိၤလီၤ. ဖဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် ကမုၢ်လၢ်တၢ်လၢကစၢ်ယွၤအအိၣ်, ကဆီၣ်လီၤအသး ကဃ့တၢ်လၢကစၢ်ယွၤအအိၣ်အလီၢ်န့ၣ် အဝဲဒၣ်ပာ်ဒ့ၣ်ပာ်ကမၣ်ကစၢ်ယွၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတလဲၤသဒၣ်အဝဲသ့ၣ်တဖၣ်ဘၣ်. ဖဲန့ၣ် ကစၢ်ယွၤတဃၣ်ဒူချၢအသးလၢ အဝဲသ့ၣ်အတၢ်ကိၢ်တၢ်ဂီၤသ့ၣ်တဖၣ်အအိၣ်န့ၣ်ဘၣ်. ကစၢ်ယွၤသ့ၣ်ညါအဝဲသ့ၣ်တဖၣ်အတၢ်ကီတၢ်ခဲ, ကစၢ်ယွၤသးအုးဃုာ်ဒီးအဝဲသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ကစၢ်ယွၤစံးဘၣ်ဝဲဒၣ် စီၤအလံၤၡါလၢ တဲဘၣ်ပှၤအံၣ်စရ့လးဖိ, ခဲမုၢ်ဆ့ၣ်န့ၣ် တၢ်အီၣ်တၢ်အီတရၢန့ၣ် တၢ်ကဆါလီၤအီၤလၢ special discount အထူးလျှော့ဈေး, တဲဝဲဒၣ်လၢကိၣ်ကမူၣ်လွံၢ်တလီၢ်, တလီၢ်န့ၣ် ပမ့ၢ်တဲလၢပှၤကညီကီၢ်ဒုးသ့ၣ်ညါလၢပှၤဖဲ လၢထံတၢ်စုအါန့ၣ် ကတဲလွံၢ်ပြ့ၣ်န့ၣ်, လွံၢ်ပြ့ၣ်မးန့ၣ် တဘၣ်လီၤ. ဒီးဒ်န့ၣ်အသိးန့ၣ် တဲဝဲဒၣ်ဘုမုၢ်ယီၤဃိးပြ့ၣ်မးန့ၣ် ကဆါဝဲဒၣ်တဘၣ်လီၤ. ဒီးအဝဲအံၤန့ၣ် မ့ၢ်တၢ်သးခုဖးဒိၣ်လီၤ. အဖဲန့ၣ် ဒ်ကစၢ်ယွၤမၢလီၤဝဲဒၣ် စီၤအလံၤၡါအသိးန့ၣ် အဝဲဒၣ်တဲဘၣ်ဝဲဒၣ် ပှၤဂီၢ်မုၢ်လီၤ. ဘၣ်ဆၣ်သနာ်က့န့ၣ် လၢပှၤဂီၢ်မုၢ်အကျါန့ၣ် စီၤပၤအပှၤ, ပှၤလၢစီၤပၤဘၣ်သန့ၤသးဒီးအီၤတဂၤ ပဒိၣ်ဖးဒိၣ်တဂၤန့ၣ် တနာ်ဝဲဘၣ်. တဲဝဲဒၣ်လၢ တၢ်ဝဲအံၤန့ၣ် ကစၢ်ယွၤမ့ၢ်အီၣ်ဃိထီၣ်မူခိၣ်အတၢ်ထူၣ်ဖျိတၢ်မးန့ၣ် တၢ်ဆိၣ်ဂ့ၤဒ်အံၤစ့ၢ်ကီး ဟဲလီၤတသ့ဘၣ်. အဝဲတဲဝဲဒၣ်ဒ်န့ၣ်, ဒီးအဝဲအံၤန့ၣ် အဃိတဲဝဲဒၣ်ဒ်န့ၣ်အဃိန့ၣ်ဒီး ယွၤအပှၤကညီ ယွၤအခ့အပှၤ စီၤအလံၤၡါတဲအီၤလၢ ကွၢ်ကွၢ်, နကထံၣ်ဘၣ်သပှၢ်ကတၢၢ်, ဘၣ်ဆၣ်သနာ်က့န့ၣ် နတအီၣ်ဘၣ်တၢ်သ့ၣ်တဖၣ်ဘၣ်. တၢ်စံးဆၢကဒါက့ၤအီၤဒ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ဒ်ပှၤအံၣ်စရ့လးဖိသ့ၣ်တဖၣ် ဒီးအစီၤပၤထံဖိကီၢ်ဖိ ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ, တၢ်ဆါတၢ်ပၢ်, တၢ်ဃံးတၢ်စ့, တၢ်ပှ့ၤဒိၣ်ကလံၤဒိၣ်, တၢ်လီၤပျံၤလီၤဖုး, တၢ်ဘၣ်ယိၣ်ဘၣ်ဘှီအသိးန့ၣ် မုၢ်မဆါတနံၤညါအံၤ ပဝဲသ့ၣ်တဖၣ် ပဘၣ်လဲၤခီဖျိပဝဲသ့ၣ်တဖၣ်န့ၣ်လီၤ. ဖဲမုၢ်ကၢၢ်ပပၢ်ကၠိခိၣ်တဲဝဲဒၣ် ကလံၤတပျုာ်တပျီၢ် မ့ၢ်တဲဒၣ်ဘၣ်တဘၣ်အီၤနီၤ, တၢ်တရၢန့ၣ်ဟဲဘၣ်ပှၤ, ပဘၣ်တၢ်ဆီၣ်သနံးပှၤအိၣ်ဝဲဒၣ်အမျိုးမျိုးလီၤ. ဒ်ကစၢ်ယွၤထံၣ်ဝဲဒၣ် ပှၤအံၣ်စရ့လးဖိအတၢ်ကီတၢ်ခဲအသိးန့ၣ် မုၢ်မဆါတနံၤညါအံၤန့ၣ် ကစၢ်ယွၤထံၣ်ပဝဲသ့ၣ်တဖၣ် ပတၢ်ကီတၢ်ခဲ, ပတၢ်ကိၢ်တၢ်ဂီၤသ့ၣ်တဖၣ်န့ၣ်လီၤ. ဒ်ကစၢ်ယွၤအၢၣ်လီၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢကမၤဘၣ်လီၢ်ဘၣ်စးက့ၤ အတၢ်ကွၢ်ဆၢၣ်မဲာ်သ့ၣ်တဖၣ်အသိးန့ၣ် မုၢ်မဆါတနံၤညါအံၤန့ၣ် အဝဲထံၣ်ဝဲဒၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒီးအဝဲမ့ၢ်ကစၢ်လၢအမၤကမၤဘၣ်လီၢ်ဘၣ်စးက့ၤ တၢ်တဘၣ်လီၢ်ဘၣ်စး တၢ်တလိၤတဃီသ့ၣ်တဖၣ်န့ၣ်လီၤ. အဃိန့ၣ် အလီၢ်အိၣ်ဝဲဒၣ်လၢပကနၣ်သပှၢ်ကတၢၢ် လၢအဝဲကမၤတၢ်အဂ့ၤကတၢၢ်လၢပဂီၢ်, ဒီးကမၤတၢ်အဂ့ၤကတၢၢ်လၢပဟံၣ်ဖိဃီဖိအဂီၢ်, ပထံပကီၢ်အဂီၢ်, ဒီးပပှၤကလုာ်အဂီၢ်န့ၣ်လီၤ. အဝဲမ့ၢ်ယွၤလၢအံးလီၤကွၢ်လီၤပှၤ, မံဒီးတမံခ့ဘၣ်ဝဲတဂၤန့ၣ်လီၤ. စီၤပီလူးစံးဝဲဒၣ် ဖဲ 1 ကရံၣ်သူး အဆၢဒိၣ် 10 အဆၢဖိ 13 န့ၣ်, တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်. ဒီးယွၤမၤဝဲအကလုၢ်တီသတးဒီး, တၢ်လ့ပစီလၢအဆူၣ်ကဲၤဆိးလၢသုတဒိးတကဲဘၣ်န့ၣ် တဒုးဒိးသုဘၣ်. မ့မ့ၢ်လၢတၢ်လ့ပစီအပူၤကမၤထီၣ်ကျဲ, ဒ်သိးသုကပူၤဖျဲးလၢအီၤလီၤ. လၢတၢ်ကိၢ်တၢ်ဂီၤသ့ၣ်တဖၣ်အကျါန့ၣ်, ကစၢ်မၤအိၣ်ထီၣ်ကျဲ လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်အသိးန့ၣ်, လၢပဂီၢ်စ့ၢ်ကီးန့ၣ် ကစၢ်ယွၤမၤအိၣ်ထီၣ်ကျဲသ့ဝဲဒၣ်န့ၣ်လီၤ. တၢ်ဂ့ၢ်ခံမံၤတမံၤလၢပကဆိကမိၣ်သကိးအီၤန့ၣ် မ့ၢ်ဝဲဒၣ်, ယွၤမ့ၢ်ကစၢ်ထဲတဂၤလၢကမၤစၢၤပှၤန့ၣ်လီၤ. ပကဘၣ်နာ် ထဲကစၢ်ယွၤတဂၤန့ၣ် မ့ၢ်ကစၢ်လၢကမၤစၢၤပှၤန့ၣ်လီၤ. ဒီးဒ်လံာ်စီဆှံပာ်ဖျါဝဲဒၣ်အသိးန့ၣ်, လၢကီၢ်ၡၤမရံအပဲတြီဝဲအချၢအခီၣ်ထံးန့ၣ်, အိၣ်ဒီးပှၤအလိၤတဂ့ၤလွံၢ်ဂၤန့ၣ်လီၤ. ဒ်ပခ့ခါဆၢကတီၢ်ခဲအံၤအသိးလီၤနီၤ, ပှၤအလိၤတဂ့ၤသ့ၣ်တဖၣ်န့ၣ် အါတက့ၢ်ဘၣ်အိၣ်လၢဝ့ၢ်ချၢ, ဘၣ်အိၣ်လၢတၢ်သွၣ်ခိၣ်နီၤ, အသိးန့ၣ် ဆၢကတီၢ်ဝဲန့ၣ်စ့ၢ်ကီး အဝဲသ့ၣ်တဖၣ်ဘၣ်အိၣ်ဝဲဒၣ်လၢဝ့ၢ်အချၢ, ဘၣ်အိၣ်ဝဲဒၣ်လၢပဲတြီအခီၣ်ထံးန့ၣ်လီၤ. ဒီးပှၤကူၣ်ဘၣ်ကူၣ်သ့လၢအမၤလိလံာ်စီဆှံတနီၤန့ၣ် စံးဝဲဒၣ်လၢ တၢ်လၢပှၤလွံၢ်ဂၤအံၤန့ၣ် ဘၣ်သ့ၣ်သ့ၣ်န့ၣ် ကမ့ၢ်ဝဲဒၣ် စီၤက့ၤဃစံ ဒီးအဖိခွါသၢဂၤန့ၣ်လီၤ. ပှၤသ့ၣ်တဖၣ်အံၤန့ၣ် စီၤက့ၤဃစံန့ၣ် မ့ၢ်ပှၤတဂၤလၢ အအဲၣ်တၢ်ခိၣ်ဖးလၢ်စိၤ, ဖဲစီၤနဟၤမၣ် အတၢ်ဆူးတၢ်ဆါဘျါဝံၤ, ဒီးအဝဲဒၣ်ဟဲဆူစီၤအလံၤၡါအအိၣ်, အဲၣ်ဒိးဟ့ၣ်မၤဘူၣ်မၤတီၢ်ဝဲ, စီၤအလံၤၡါတတူၢ်လိာ်ဘၣ်. ဘၣ်ဆၣ်သနာ်က့န့ၣ် စီၤက့ၤဃစံန့ၣ် လဲၤဃ့ၢ်ပိာ်လီၤပှၤအခံ, ဒီးလဲၤဃ့ဝဲဒၣ်လၢစီၤနၤဧမၢ်အအိၣ်, ဒီးဖဲန့ၣ်စီၤနၤဧမၢ်သ့ၣ်ညါလၢပှၤတဂၤအံၤမၤတၢ်တတီတလိၤန့ၣ် အတဲအီၤလၢ မုၢ်မဆါတနံၤညါအံၤ နကဘၣ်တၢ်ဆါအၢလီၤ. တဘျီဃီန့ၣ် အဝဲဒၣ်ဘၣ်တၢ်ဆါအၢ, အနီၢ်ကစၢ်ကဖုၣ်ကဖးထီၣ်ဝဲဒၣ်န့ၣ်လီၤ. ဒီးပှၤလွံၢ်ဂၤအံၤန့ၣ် ပမ့ၢ်ကွၢ်ကဒါက့ၤန့ၣ် ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဘၣ်သန့ၤအသးဒီးပှၤခူဖိဝ့ၢ်ဖိသ့ၣ်တဖၣ်လီၤ. ပှၤမ့ၢ်နုာ်လီၤထွဲလီၤန့ၣ်ဒီး အဝဲသ့ၣ်ဃ့အီၣ်ဆၣ်, ကမၤန့ၢ်တိၢ်ဖိစ့ဖိ ကမၤန့ၢ်တၢ်အီၣ်တၢ်အီလီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် လၢဝ့ၢ်ပူၤန့ၣ် ပှၤထွဲလီၤဆူတၢ်ချၢလၢတန့ၢ်ဘၣ်. လၢဝ့ၢ်ပူၤလဲၣ်န့ၣ် တၢ်အီၣ်တၢ်အီလၢတအိၣ်လၢၤဘၣ်. အဃိန့ၣ်ဒီး အဝဲသ့ၣ်တဖၣ်အဂီၢ်န့ၣ် မ့ၢ်တၢ်ကီဒိၣ်မးလီၤ. လၢခံကတၢၢ်န့ၣ် တၢၣ်ပီၣ်လီၤအသး, ပမ့ၢ်အိၣ်ဒၣ်ဖဲအံၤန့ၣ် ပကသံလီၤ. ပမ့ၢ်လဲၤနုာ်လၢဝ့ၢ်ပူၤလဲၣ်န့ၣ် တၢ်အီၣ်တၢ်အီတအိၣ်ဘၣ် ပကသံလီၤ. ဘၣ်ဆၣ်သနာ်က့န့ၣ် သ့ၣ်ညါဝဲဒၣ်လၢ စူၤရံအသုးမုၢ်သုးဘိသ့ၣ်တဖၣ်အကျါန့ၣ် ယ့ၣ်ခၣ်အိၣ်အါကံလီၤ. တၢ်အီၣ်တၢ်အီအိၣ်အါကံလီၤ. အဃိန့ၣ်ဒီး ပကလဲၤဆူန့ၣ် ပှၤမ့ၢ်သးကညီၤပှၤ ပှၤမ့ၢ်ဒိးအီၣ်ပှၤဒီး ပကအီၣ်ဘၣ်လီၤ. ပှၤမ့ၢ်မၤသံပှၤလၢ ပကသံလီၤ. ဒီးအဝဲသ့ၣ်တၢၣ်ပီၣ်လီၤအသး ဒီးအဝဲသ့ၣ်တဖၣ်လဲၤဝဲလီၤ. ဒ်အဝဲသ့ၣ်တိာ်ပာ်ဝဲအသိး အဝဲသ့ၣ်လဲၤဝဲလီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်အဝဲလဲၤဝဲဒၣ်တုၤလီၤလၢ ပှၤစူၤရံသ့ၣ်တဖၣ်အိၣ်တၢ်အလီၢ်န့ၣ် တၢ်လီၤလး တၢ်လီၤဆီမၤအသး တထံၣ်ပှၤနီတဂၤဘၣ်. တထံၣ်ပှၤစူၤရံအစီၤပၤယီၤ, ပှၤစူၤရံဖိယီၤ, အသုးဖိယီၤ တထံၣ်ဝဲနီတဂၤဘၣ်. ဘၣ်မနုၤအဃိလဲၣ်န့ၣ် ဖဲအဝဲသ့ၣ်တချုးလဲၤတုၤဝဲဒၣ်အဆၢကတီၢ်န့ၣ် ကစၢ်ယွၤမၤသီၣ်မၤသဲတၢ် လီၤဂာ်ဒ်သိးသုးမုၢ်သုးဘိဟဲထီၣ် အဝဲန့ၣ်ဟူဝဲဒၣ်လၢပှၤစူၤရံဖိသ့ၣ်တဖၣ်အနၢ်ပူၤ, တဘျီန့ၣ် စူၤရံအစီၤပၤန့ၣ်ပျံၤတၢ်, ဒီးတဲဝဲဒၣ်လၢ ဟါ, တၢ်တခါအံၤန့ၣ် တၢ်ကီလံနၤဧၢ, မ့ၢ်ပှၤအံၣ်စရ့လးဖိအစီၤပၤလဲၤငါဝဲဒၣ် ပှၤဃ့က့းဖိ ပှၤအဲၤကူပတူးဖိဒီး ဟဲဒုးပှၤလံဧါ တဲတဘၣ်ဘၣ်, တၢ်သီၣ်သထြူးသထြီလီၤ. တဘျီန့ၣ် ပကဃ့ၢ်တဘျီ အဝဲသ့ၣ်ဃ့ၢ်ကိးဂၤဒဲးလီၤ. အဝဲသ့ၣ်ဃ့ၢ်ဒီးန့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ်, တၢ်စုကဝဲၤသ့ၣ်တဖၣ်, တၢ်ကူတၢ်ကၤသ့ၣ်တဖၣ်, ထူဧိၤစ့ဧိၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. ဒီးပှၤလွံၢ်ဂၤအံၤန့ၣ် ပမ့ၢ်ကွၢ်န့ၣ် အဝဲသ့ၣ်တဖၣ် အီၣ်တၢ်, ဟံးန့ၢ်တၢ်, ဒီးလံာ်စီဆှံတဲဝဲဒၣ်လၢ ပာ်ခူသူၣ်ဝဲဒၣ် ဘၣ်ဆၣ်သနာ်က့ လၢခံဆိကမိၣ်ထီၣ်ဝဲဒၣ်လၢ အီ တၢ်တခါအံၤပမၤအံၤန့ၣ် တဘၣ်ဘၣ်, လၢပဝ့ၢ်ပူၤန့ၣ် ပှၤအိၣ်ဒံးအါမးလၢဘၣ်ကီဘၣ်ခဲ တအီၣ်ဘၣ်တအီဘၣ်, ပကက့ၤတဲအဝဲသ့ၣ် ဆိုပြီးတော့မှ အဝဲသ့ၣ်ဟဲက့ၤတဲဝဲဒၣ်န့ၣ်လီၤ. ဒီးပကထံၣ်ဘၣ်လၢ ဟဲက့ၤတဲဝဲဒၣ်ကယဲၢ်န့ၣ် အံၣ်စရ့လးအစီၤပၤတနာ်ဘၣ်. ပျဲလီၤပှၤကလဲၤကွၢ် ဒီးထံၣ်ဝဲလၢ တၢ်အိၣ်ဂီၢ်မုၢ်ဂီၢ်ပၤမးန့ၣ် ပှၤသ့ၣ်တဖၣ်န့ၣ် လဲၤဒီးဟံးန့ၢ်ဝဲ ဒီးအီၣ်သကိးအီသကိးဝဲဒၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်လၢအသီန့ၣ် လၢအပူၤကွံာ်န့ၣ် ပှၤလွံၢ်ဂၤအံၤန့ၣ် မ့ၢ်ပှၤလိၤတဂ့ၤသ့ၣ်တဖၣ် ကလဲၤဆူပှၤစူၤရံလၢအဝဲသ့ၣ်အဒုၣ်အဒါ, ဒီးပှၤကထံၣ်အီၤဒီးပှၤကမၤသံအီၤလီၤသၢ. ဘၣ်ဆၣ်သနာ်က့န့ၣ် ဒ်ကစၢ်ယွၤအကလုၢ်ကထါစံးဝဲဒၣ်အသိး, ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢ တၢ်မၤစၢၤလီၤဆီဒၣ်တၢ်အသိးလီၤန့ၣ်, အဝဲအံၤန့ၣ် ကစၢ်ယွၤမၤလၢပှဲၤဝဲဒၣ်အဝဲသ့ၣ်တဖၣ်အတၢ်လိၣ်န့ၣ်လီၤ. ဒ်န့ၣ်အသိးန့ၣ် ပဝဲသ့ၣ်တဖၣ်လၢမုၢ်မဆါတနံၤညါအံၤန့ၣ် ပကအိၣ်ဒီးပနီၢ်ခိအတၢ်လိၣ်သ့ၣ်တဖၣ် လၢပဝဲပှၤဟီၣ်ခိၣ်ဖိ ပကအိၣ်ဒီးတၢ်မုၢ်လၢ်သ့ၣ်တဖၣ်န့ၣ်လီၤ. လၢပဂံၢ်ပဘါန့ၣ် ဘၣ်သ့ၣ်သ့ၣ်န့ၣ် ပမၤအီၤတလၢပှဲၤဘၣ်. ပှၤလၢအမၤလၢပှဲၤန့ၢ်ပှၤန့ၣ် သ့ဝဲဒၣ်န့ၣ်မ့ၢ်ဒၣ်ကစၢ်ယွၤလီၤ. ဒ်န့ၣ်အသိးလၢနီၢ်သးတကပၤစ့ၢ်ကီးန့ၣ် ပတလၢတပှဲၤနီတဂၤဘၣ်. လၢပတၢ်ဂ့ၤတၢ်ဝါအဃိန့ၣ်ဒီး ပကတုၤဆူတၢ်အုၣ်က့ၤခီၣ်က့ၤန့ၣ် တညီဘၣ်. ဘၣ်ဆၣ်သနာ်က့န့ၣ် လၢကလီးစဲအဆၢဒိၣ် 2 အဆၢဖိ 13 တဲဝဲဒၣ်လၢ အဝဲဒၣ်မၤမူထီၣ်ဃုာ်ဒီးအီၤ, ဒီးပျၢ်ကွံာ်သုတၢ်ကမၣ်ခဲလၢာ်လီၤ. ကစၢ်ယွၤ မ့ၢ်ကစၢ်ယွၤလၢ မၤစၢၤပှၤ လၢကမၤလၢပှဲၤ ပနီၢ်ခိမ့ၢ်ဂ့ၤ, နီၢ်သးမ့ၢ်ဂ့ၤ, တၢ်လိၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပကဘၣ်နာ်လၢအဝဲမ့ၢ်ပှၤတဂၤလၢမၤစၢၤပှၤ လၢနီၢ်ခိအဂီၢ်မ့ၢ်ဂ့ၤ, လၢနီၢ်သးဒီးတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. တၢ်ဂ့ၢ်သၢခါတခါ မ့ၢ်ဝဲဒၣ် ကစၢ်ယွၤမ့ၢ်ကစၢ်လၢအကလုၢ်တီလီၤ. ကစၢ်ယွၤမ့ၢ်ကစၢ်လၢအကလုၢ်တီလီၤ. ပှၤအံၣ်စရ့လးဖိဘၣ်ကွၢ်ဆၢၣ်မဲာ်ဝဲဒၣ် ဒီးတၢ်ကီတၢ်ခဲသ့ၣ်တဖၣ်အဃိန့ၣ်ဒီး ကစၢ်ယွၤအၢၣ်လီၤအီလီၤအဝဲသ့ၣ်တဖၣ်လၢ သုတၢ်အီၣ်တၢ်အီစှၤလံအဃိန့ၣ်ဒီး ယကမၤလီၤတၢ်အပှ့ၤခဲလၢာ်ခဲဆ့ ခဲမုၢ်ဆ့ၣ်တနံၤန့ၣ် တၢ်ခဲလၢာ်ခဲဆ့န့ၣ် ကအိၣ်ဒၣ်ထဲတဘၣ်တဘၣ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် ပှၤအံၣ်စရ့လးအပဒိၣ်တဂၤန့ၣ် တနာ်ဝဲဘၣ်. တနာ်ဝဲန့ၣ် အဝဲတအိၣ်အေးဆေးဆေးဘၣ်. အဝဲဒုၣ်ဒွဲၣ်ဝဲဒၣ် ယွၤအပှၤကညီအတၢ်ကတိၤ. အဃိန့ၣ်ဒီးဖဲအံၤန့ၣ် စီၤအလံၤၡါတဲအီၤလၢ နတၢ်ကမၤအသးသပှၢ်ကတၢၢ်လီၤ. တၢ်သ့ၣ်တဖၣ်အံၤန့ၣ် နကထံၣ်ဘၣ်, ဘၣ်ဆၣ်သနာ်က့န့ၣ် နတခံစားဘၣ်, နတအီၣ်ဘၣ်အီဘၣ်, တၢ်တဲအီၤဒ်န့ၣ်လီၤ. ဒီးကစၢ်ယွၤအတၢ်အၢၣ်လီၤအီလီၤ ပှၤအံၣ်စရ့လးဖိလၢ ခံစီၤပၤအဆၢဒိၣ် 7 အဆၢဖိ 1 အံၤန့ၣ် လၢထီၣ်ပှဲၤထီၣ်ဝဲဒၣ်ဖဲ ခံစီၤပၤအဆၢဒိၣ် 7 အဆၢဖိ 16 တဘျီဃီန့ၣ်လီၤ. ပထံၣ်ဘၣ်လၢဒ်ကစၢ်ယွၤအၢၣ်လီၤအီလီၤတ့ၢ်ဝဲအသိးန့ၣ် ကိၣ်ကမူၣ်လွံၢ်ပြ့ၣ်ကဲထီၣ်ဒၣ်တဘးလီၤ. ဘုယီၤဃီၣ်ပြ့ၣ်န့ၣ်ကဲထီၣ်ဒၣ်တဘးလီၤ. အဝဲအံၤန့ၣ် ပကထံၣ်ဘၣ်လၢ ပှၤ ကစၢ်ယွၤမၤတၢ်န့ၣ်လီၤ. ဒ်န့ၣ်အသိးန့ၣ် ပကထံၣ်ဘၣ်လၢ ဝံအလံၤၡါ အဝဲဒၣ် တဲဝဲဒၣ်လၢ တဲဆၢက့ၤဝဲဒၣ် ပဒိၣ်တဂၤန့ၣ်လၢ တၢ်ကမၤအသးသပှၢ်ကတၢၢ် နကထံၣ်ဘၣ်, ဘၣ်ဆၣ်နတအီၣ်ဘၣ်အီဘၣ်. တၢ်ဝဲန့ၣ်စ့ၢ်ကီးလၢထီၣ်ပှဲၤထီၣ်ဝဲဒၣ်လီၤ. ဘၣ်မနုၤအဃိလဲၣ်န့ၣ် ဖဲပှၤဂီၢ်မုၢ်သ့ၣ်ညါလၢတၢ်အီၣ်တၢ်အီအိၣ်လၢဝ့ၢ်အချၢလံန့ၣ် လဲၤတဖိလီၤဝဲဒၣ်. ဒီးပဒိၣ်တဂၤန့ၣ် ဆ့ၣ်နီၤသန့ၤအသးလၢ ပဲတြီဒဲး. အဃိန့ၣ်ဒီး ပှၤလၢအန့ၣ်ထီၣ်န့ၣ်လီၤထီၣ်ဒီး ယီၢ်တံၢ်ဘၣ်အီၤ, ဒီးလၢခံန့ၣ်နါယီၢ်ယါယီၢ် ဒီးလၢခံအဝဲဒၣ်သံဝဲဒၣ်လီၤ. ထံၣ်ဝဲဒၣ်တၢ်သ့ၣ်တဖၣ်န့ၣ် ဘၣ်ဆၣ်သနာ်က့န့ၣ် တအီၣ်ဝဲဘၣ်, တအီၣ်ဘၣ်ဝဲဘၣ်. ကစၢ်ယွၤအကလုၢ်အံၤန့ၣ် လီၤတံၢ်လီၤဆဲးဝဲ, ကစၢ်ယွၤအတၢ်အၢၣ်လီၤအီလီၤန့ၣ် လီၤတံၢ်လီၤဆဲးဝဲလီၤ. အဃိန့ၣ်ဒီး လၢပဝဲနၤယၤလၢပဘၣ်ကွၢ်ဆၢၣ်မဲာ် ပတၢ်လဲၤခီဖျိသ့ၣ်တဖၣ်အပူၤန့ၣ် ကစၢ်ယွၤအၢၣ်လီၤပှၤလၢ ယကအိၣ်ဒီးသုကိးမုၢ်နံၤမုၢ်နၤဒဲး အစိၤစိၤအဃၣ်ဃၣ်အသိးန့ၣ် မုၢ်မဆါတနံၤညါအံၤန့ၣ် မ်ပကနာ်ကစၢ်ယွၤအတၢ်အၢၣ်လီၤအီလီၤ, ကစၢ်ယွၤလၢပဘါအီၤမ့ၢ်ကစၢ်ယွၤလၢအကလုၢ်တီဝဲ, ဒီးအဝဲကမၤလၢပှဲၤပတၢ်လိၣ်သ့ၣ်တဖၣ်န့ၣ်တက့ၢ်. တၢ်ဂ့ၢ်လွံၢ်ဘီတဘီဒီးအကတၢၢ်န့ၣ်မ့ၢ်ဝဲဒၣ် ပကဘၣ်စံးဘၣ်တဲဘၣ်ပှၤဂၤလၢယွၤမ့ၢ်ကစၢ်လၢအကလုၢ်တီလီၤ. ပကဘၣ်စံးဘၣ်တဲဘၣ်ပှၤဂၤလၢကစၢ်ယွၤမ့ၢ်ကစၢ်လၢအကလုၢ်တီ, ကစၢ်လၢအမၤစၢၤပှၤသ့န့ၣ်လီၤ. ပှၤလိၤတဂ့ၤလွံၢ်ဂၤအံၤန့ၣ် အဝဲသ့ၣ်လဲၤဒီးထံၣ်ဝဲဒၣ်ပှၤစူၤရံဖိဒီး အတၢ်အီၣ်တၢ်အီ အတၢ်ထူးတၢ်တီၤ အဆ့ကူဆ့ကၤ အကသ့ၣ်လ့ၣ်သ့ၣ်တဖၣ် ဒ်လံာ်စီဆှံပာ်ဖျါဝဲအသိး, ဘၣ်ဆၣ်သနာ်က့န့ၣ် အဝဲသ့ၣ်အသီခါန့ၣ် လီၤဘၣ် ဒ်သိးပှၤကညီအန့ဆၢၣ်အသိးန့ၣ် လီၤဘၣ်ဖိအိၣ်ထီဘီန့ၣ် သ့ဃာ်ဝဲ အီၣ်ဃာ်ဝဲ ပာ်ခူသူၣ်ဃာ်ဝဲ, ဘၣ်ဆၣ်သနာ်က့န့ၣ် လၢခံန့ၣ် အဝဲသ့ၣ်တ့ဝဲဒၣ်လၢ အိ တၢ်အံၤတဘၣ်ဘၣ် သ့ၣ်နီၣ်ထီၣ်က့ၤဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်, သ့ၣ်နီၣ်ထီၣ်က့ၤဝဲဒၣ် ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်ဒီး အဝဲသ့ၣ်ဟဲက့ၤတဲဝဲဒၣ်, ဒီးတၢ်ဆိၣ်ဂ့ၤလၢအဝဲသ့ၣ်ဒိးန့ၢ်ဘၣ်ဝဲအံၤန့ၣ် အဝဲသ့ၣ်ဟ့ၣ်ခီဟ့ၣ်နီၤဝဲဒၣ် ဆူပှၤဝ့ၢ်ဖိသ့ၣ်တဖၣ် ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. အဃိန့ၣ် လၢမုၢ်မဆါတနံၤညါအံၤ ဒ်အမ့ၢ်ဝဲဒၣ် ပှၤအလိၤတဂ့ၤ အိၣ်ဘှံးနံၤ အမုၢ်နံၤအသိးန့ၣ် ပဝဲသ့ၣ်တဖၣ် ပတတူၢ်ဘၣ်တၢ်ဆူးတၢ်ဆါအၢသ့ၣ်တဖၣ်ဘၣ်, ပတတူၢ်ဘၣ်တၢ်လိၤတဂ့ၤ တၢ်ဆူးတၢ်ဆါသ့ၣ်တဖၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤလၢအတူၢ်ဘၣ်တၢ်ဆူးတၢ်ဆါသ့ၣ်တဖၣ် တၢ်ဆါအၢသ့ၣ်တဖၣ်အံၤန့ၣ် အိၣ်ဝဲဒၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢ ပာ်သူၣ်ပာ်သး ဒီးတိစၢၤမၤစၢၤ ဟ့ၣ်မၤဘူၣ်မၤတီၢ် ပှၤလၢဘၣ်ကွၢ်ဆၢၣ်မဲာ် တၢ်ဆူးတၢ်ဆါသ့ၣ်တဖၣ်အံၤ န့ၣ်တက့ၢ်. ဒ်န့ၣ်အသိးန့ၣ် မ်ပကဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပှၤလၢအဟ့ၣ်လီၤအသးလၢ mission တခါအံၤအဂီၢ်, ပကဃ့ဘါထုကဖၣ်လၢအဝဲသ့ၣ်တဖၣ် ကပူၤဖျဲးဒီးတၢ်မၤတံာ်တာ်အကလုာ်ကလုာ်, ကအိၣ်ဆူၣ်အိၣ်ချ့, ကပူၤဖျဲးဒီးတၢ်ဆူးတၢ်ဆါအၢအံၤအဂီၢ်, ဒီးတၢ်ဖံးတၢ်မၤသ့ၣ်တဖၣ် ကလဲၤထီၣ်လဲၤထီဝဲဒီးတၢ်ဆူးတၢ်ဆါတခါအံၤန့ၣ် ကဟါမၢ်က့ၤလၢဟီၣ်ခိၣ်ချၢအဂီၢ်န့ၣ် ပကဘၣ်မၤသကိးတၢ်န့ၣ်လီၤ. ဒ်န့ၣ်အသိးန့ၣ် ဒ်ပှၤအလိၤတဂ့ၤလွံၢ်ဂၤအံၤ အဝဲသ့ၣ်ဒိးန့ၢ်ဘၣ်ကစၢ်ယွၤအတၢ်ဆိၣ်ဂ့ၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် မုၢ်ဆါတနံၤညါအံၤန့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤဖးဒိၣ်လၢအမ့ၢ်ဝဲဒၣ် ပဒိးန့ၢ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိန့ၣ်ဒီး ပဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်လၢ ကသ့စီပှၤ, ကဟ့ၣ်ပှၤ, ကအုၣ်က့ၤခီၣ်က့ၤပှၤ, ကဟ့ၣ်ပှၤတၢ်မူအထူအယိာ်အသိးန့ၣ် ပတၢ်ဟ့ၣ်န့ၢ်သါအဃံအလၤဝဲစ့ၢ်ကီးန့ၣ် ပကဘၣ်ဟ့ၣ်ခီအီၤဆူ ပှၤလၢအတသ့ၣ်ညါဒံး, ပှၤလၢအတဒိးန့ၢ်ဘၣ်ဒံးတၢ်ဆိၣ်ဂ့ၤသ့ၣ်တဖၣ် လၢအဝဲသ့ၣ်ကသ့ၣ်ညါအါထီၣ်ဘၣ်ကစၢ်ယ့ၣ်ၡူးခရံာ်အဂ့ၢ်အဂီၢ်န့ၣ် ပကဘၣ်အိၣ်မူပၠး, ပကဘၣ်စံၣ်တဲၤတဲလီၤပၠးအဝဲသ့ၣ်တဖၣ်, ဒီးပကဘၣ်ဘါထုကဖၣ်တၢ်လၢပှၤဟီၣ်ခိၣ်ဖိသ့ၣ်တဖၣ် ခဲလၢာ်ခဲဆ့ မုၢ်တနံၤ ကသ့ၣ်ညါဝဲဒၣ်လၢ ကစၢ်ယွၤလၢပဘါအီၤအံၤန့ၣ် မ့ၢ်ကစၢ်ယွၤလၢအကလုၢ်တီဝဲ, ကသ့ၣ်ညါဝဲဒၣ်လၢကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢအမၤစၢၤပှၤ, မၤလၢပှဲၤပတၢ်လိၣ်လၢနီၢ်ခိဒီးနီၢ်သး, ဒီးပကစၢ်လၢပဘါအီၤတဂၤအံၤန့ၣ် အဲၣ်ဝဲဒၣ်လၢ ပကဟ့ၣ်ခီဟ့ၣ်နီၤတၢ်ဆိၣ်ဂ့ၤလၢပှၤဂၤအဂီၢ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤ ပှၤလၢအဒိးန့ၢ်ဘၣ်တၢ်ဆါအၢသ့ၣ်တဖၣ်, ဒီးပှၤလၢအတိစၢၤမၤစၢၤ ပှၤဘၣ်မူဘၣ်ဒါလၢ ဘၣ်ဃးဒီးတၢ်ကရၢကရိလၢအဆီၣ်ထွဲမၤစၢၤအဝဲသ့ၣ်တဖၣ် ထူးထူးတီၤတီၤတက့ၢ်. ဒ်န့ၣ်အသိး မ်ကစၢ်ယွၤကဆိၣ်ဂ့ၤက့ၤ အကလုၢ်ကထါ ဒီးပဝဲယွၤအပှၤဂီၢ်မုၢ်သ့ၣ်တဖၣ်န့ၣ်တက့ၢ်. တၢ်ဘျုး.